ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ January ထီၣ် 3 သီ 2023 ဒီးပကမၤလိသကိးလံာ်လူၤကၣ်အဆၢဒိၣ် 3 အဆၢဖိ 1 ပတုၤလၢ 38 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နအိၣ်ဒီးပှၤ, နဆိၣ်ဂ့ၤပှၤ, ပလဲၤခီဖျိ 2022 နံၣ်ဒီး ပတုၤဃီၤဆူ 23 နံၣ် လါ January ထီၣ် 3 သီဒီး ပစံးဘျုးက့ၤနၤလီၤ. နဘျုးနဖှိၣ် နတၢ်အဲၣ်တၢ်ကွံ နတၢ်ခုကယာ် အိၣ်လၢပှဲၤထူးတီၤလၢပဂီၢ်ဒီးတၢ်ဘျုးလီၤ. ဒီးကတီၢ်ဒီးနၣ်ရံၣ် ကတဲာ်ကတီၤပသး, ပကမၤလိကစၢ်ယွၤကလုၢ်ကထါ ကစၢ်ကအိၣ်ဒီးပှၤ, သိၣ်လိပှၤ, ဒုးနၢ်ပၢၢ်ပှၤ, ဟ့ၣ်ဂံၢ်ဟ့ၣ်ဘါပှၤ, ဒုးသးခုပှၤ, ဒုးမူပှၤ လၢကစၢ်ယွၤကလုၢ်ကထါတၢ်မ့ၢ်တၢ်တီအပူၤ, ဒီးပကနူပၢၢ်နၢ်ဘှါ ပကဘၣ်ဆိၣ်ဂ့ၤဆိၣ်ဝါ ပဝဲတဂၤဒီးတဂၤ, ပဝဲဟံၣ်ဃီဒူၣ်ထၢဒူသဝီတၢ်အိၣ်ဖှိၣ်ဖိ ပှၤကလုာ်ပှၤကညီ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤခဲလၢာ်ခဲဆ့ ကအိၣ်ဘၣ်ဒၣ်လၢယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်လူၤကၣ်အဆၢဒိၣ် 3 အဆၢဖိ 1 ပတုၤလၢ 38 အတၢ်ဂ့ၢ်မိၢ်ပှၢ် လၢခ့ခါကျိာ်အံၤန့ၣ် အဝဲနီၤလီၤဝဲဒၣ်လၢ ပှၤဘျၢတၢ်စီၤယိၤဟၣ် စံၣ်တဲၤတဲလီၤတၢ်, ဒီးခံခါတခါန့ၣ် နီၤလီၤယ့ၣ်ၡူးအတၢ်ဒိးဘျၢအသးလၢထံ, ဒီးသၢခါတခါန့ၣ် နီၤလီၤဝဲဒၣ်လၢယ့ၣ်ၡူးအထူအထံးအံၤန့ၣ်လီၤ. လၢအဲကလံးကျိာ်န့ၣ် စံးဝဲဒၣ်လၢ The Preparation for Jesus Ministry ဒီးတၢ်ကတဲာ်ကတီၤလၢ ပကစၢ်သးဘိယ့ၣ်ၡူးခရံာ် အတၢ်သးခုကစီၣ်အတၢ်မၤလီၤ. The Ministry of John the Baptist နီၤလီၤဝဲဒၣ် ခံခါတခါန့ၣ် The Message of John ဒီးသၢခါတခါ The Role of John, The Imprisonments of John ဝံၤဒီး The Baptisms of Jesus and the Genealogy of Jesus န့ၣ်လီၤ. ပကစၢ်သးဘိယ့ၣ်ၡူးခရံာ်အထူအထံး, ပကစၢ်သးဘိယ့ၣ်ၡူးခရံာ်ဒိးဘျၢအသး, ဘျၢတၢ်စီၤယိၤဟၣ်, ဘၣ်တၢ်စၢဃာ်အီၤလၢဃိာ်ညါပူၤ, ဒီးဘျၢတၢ်စီၤယိၤဟၣ်အတၢ်မ့ၢ်တၢ်, ဘျၢတၢ်စီၤယိၤဟၣ်အတၢ်ကစီၣ်, ဒီးဘျၢတၢ်စီၤယိၤဟၣ်အတၢ်ဖံးတၢ်မၤသ့ၣ်တဖၣ်, အဝဲအံၤန့ၣ် ဘၣ်တၢ်ပာ်ဖျါထီၣ်လၢလံာ်စီဆှံတတီၤအံၤန့ၣ်လီၤ. ဒီးပဝဲလၢပမၤလိသကိးအီၤန့ၣ်န့ၣ် ပမၤထါဒီးပစံးဝဲလၢ ကဲစၢ်ပဒိၣ်ကျဲတဘျၢ, သးခုကစီၣ်ယွၤဖိပၢ, အဃိသတးန့ၣ်ဒီး ကဲစၢ်ယဲဒီး ပဒိၣ်ယဲဒီး အဝဲသ့ၣ်တဖၣ်န့ၣ် အကျဲယဲန့ၣ်တဘျၢဘၣ်, အဃိသတးန့ၣ်ဒီး ဘျၢတၢ်စီၤယိၤဟၣ်ဟဲဒီး ကစၢ်ယွၤမၢအမၤလိ မၤဘျၢက့ၤကျဲသ့ၣ်တဖၣ်, ဒီးကျဲလၢအကဆှၢပှၤဆူကျဲလၢအဘျၢန့ၣ်မ့ၢ်ဝဲဒၣ် သးခုကစီၣ်ယွၤဖိအတၢ်ပၢန့ၣ်န့ၣ် ကမ့ၢ်တၢ်လၢအဆှၢပှၤဆူကျဲလၢအဘျၢအံၤန့ၣ်လီၤ. အဝဲန့ၣ်မ့ၢ်ပတၢ်ဂ့ၢ်မိၢ်ပှၢ်လီၤ. တၢ်ကလုၢ်ထူအီၤန့ၣ်န့ၣ် မ့ၢ်ဖဲအဆၢဖိ 6 န့ၣ်, အဆၢဖိ 6 န့ၣ်, ဒီးကယဲၢ်တၢ်ညၣ်ခဲလၢာ် ကထံၣ်ဘၣ်ယွၤအတၢ်အုၣ်က့ၤခီၣ်က့ၤလီၤ. အဝဲန့ၣ်န့ၣ် မ့တမ့ၢ်လၢယွၤအတၢ်အုၣ်က့ၤခီၣ်က့ၤန့ၣ်ဒီး တၢ်ညၣ်ခဲလၢာ်န့ၣ် ကတုၤဆူတၢ်ဟးဂူာ်ဟးဂီၤလီၤ. ကယဲၢ်တၢ်ညၣ်ခဲလၢာ်န့ၣ် ကထံၣ်ဘၣ်ယွၤအတၢ်အုၣ်က့ၤခီၣ်က့ၤအံၤန့ၣ်လီၤ. ဒီးတၢ်ကလုၢ်ထူအဂၤတတီၤန့ၣ် မ့ၢ်ဝဲဒၣ်ဖဲ 21, 22 လီၤ. ဒီးတၢ်မၤအသးလၢပှၤဂီၢ်မုၢ်ခဲလၢာ်ဒိးဘျၢအသးဒီး ယ့ၣ်ၡူးဒိးဘျၢစ့ၢ်ကီးအသး, ဒီးဘါထုကဖၣ်တၢ်အဖၢမုၢ်ဒီးမူခိၣ်အိးထီၣ်အသးဒီးသးစီဆှံအိၣ်ဖျါထီၣ်နီၢ်ခိအက့ၢ်အဂီၤဒ်ထိၣ်လွံၢ်အသိး, ဒီးဟဲစိာ်လီၤလၢအလိၤလီၤ. ဒီးတၢ်ကလုၢ်သီၣ်လီၤလၢမူခိၣ်ဒီးစံးဝဲဒၣ်, နဲဒၣ်အံၤ နမ့ၢ်ယဖိခွါလၢယအဲၣ်, ဒီးဘၣ်ယသးလၢနၤလီၤ. အဃိသတးန့ၣ် ပကစၢ်သးဘိယ့ၣ်ၡူးခရံာ် အတၢ်ဒိးဘျၢသးလၢထံန့ၣ်န့ၣ် အဝဲအံၤမ့ၢ်ဒၣ်ကစၢ်ယွၤ အတၢ်ဘၣ်သူၣ်ဘၣ်သးဒီးယွၤ, အခီပညီန့ၣ်န့ၣ် ယွၤအဖိခွါလၢကစၢ်ယွၤအဲၣ်အီၤ, လၢကစၢ်ယွၤမၢလီၤတဂၤ အတၢ်ဖံးတၢ်မၤအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် တၢ်ကတဲာ်ကတီၤက့ၤယွၤအကျဲ, အခီပညီန့ၣ် ပကတဲာ်ကတီၤက့ၤ ကစၢ်ယွၤအကျဲ, ကစၢ်ယွၤအကျဲန့ၣ်န့ၣ် ကစၢ်ယွၤပာ်လီၤတံၢ်ဃာ်ဝဲလီၤ. ဘၣ်ဆၣ်က့ ပှၤဂီၢ်မုၢ်အံၤန့ၣ် တလဲၤဘၣ်. အဃိသတးန့ၣ်အံၤန့ၣ် ပဒိၣ်ပပှၢ်ယဲန့ၣ် ကတဲာ်ကတီၤကျဲသ့ၣ်တဖၣ်, ခီဖျိလၢတၢ်ပၢတၢ်ပြး, ခီဖျိလၢသုးမုၢ်သံၣ်ဘိ, ခီဖျိလၢတၢ်စံၣ်ညီၣ်, ခီဖျိလၢတၢ်ဒုးတၢ်ယၤသ့ၣ်တဖၣ်, ခီဖျိလၢအခီပညီန့ၣ် တၢ်ကူၣ်ဘၣ်ကူၣ်သ့အကလုာ်ကလုာ်န့ၣ်လီၤ. ခီဖျိလၢအတၢ်ကရၢကရိ, အဃိသတးန့ၣ်အံၤန့ၣ်ဒီး ဘၣ်တၢ်ကတဲာ်ကတီၤကျဲသ့ၣ်တဖၣ်, ဘၣ်ဆၣ်က့န့ၣ် တဖျါဒ်အမ့ၢ်ယွၤအကျဲဘၣ်. ယွၤအကျဲန့ၣ်န့ၣ် အိၣ်ဒၣ်ပကစၢ်သးဘိယ့ၣ်ၡူးခရံာ် အတၢ်ဟဲလီၤအုၣ်က့ၤခီၣ်က့ၤပှၤအကျဲ, ဒီးတၢ်သးခုကစီၣ်အကျဲန့ၣ်န့ၣ် အဝဲန့ၣ်မ့ၢ်ကျဲလၢအဘျၢဒီးအလိၤ, ဒီးကဆှၢပှၤဆူတၢ်အုၣ်က့ၤခီၣ်က့ၤအံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ် ဟီၣ်ခိၣ်တၢ်ပၢ ထဲလဲၣ်ဂ့ၤ, ဟီၣ်ခိၣ်တၢ်ပၢတၢ်ပြးဆၢန့ၣ် ပတဲလၢဂ့ၤဝဲထဲလဲၣ်ထဲလဲၣ်, စီၤလိၤစီၤပၤ ပဒိၣ်ပပှၢ်တၢ်ကရၢကရိ အိၣ်ထီၣ်ထဲလဲၣ်ထဲလဲၣ်, လိၣ်ဘၣ်ဝဲတၢ်ပီၢ်ယၢ်က့ၤ, အဝဲနမ့ၢ်တပီၢ်ယၢ်လီၤက့ၤနသးဒီး နဆိကမိၣ်လၢနကျဲန့ၣ်လိၤ နမၤမၤဒီး အဝဲန့ၣ် နကျဲန့ၣ်တုၤဆူတၢ်ဟးဂီၤအံၤန့ၣ်လီၤ. အဃိသတးန့ၣ်ဒီး တၢ်မၤလိတၢတမံၤန့ၣ် ဟီၣ်ခိၣ်တၢ်ပၢ ထဲလဲၣ်ဂ့ၤ လိၣ်ဘၣ်ဝဲတၢ်ပီၢ်ယၢ်က့ၤအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 1 ပတုၤလၢ 3 လီၤ. ဒီးလၢ ကဲစၢ်တံၤဘ့ရံအီၣ်နုၢ်, အဝဲန့ၣ်အီၣ်နုၢ်စရၣ် အဝဲထီၣ်နီန့ၣ်လီၤ. 15 နံၣ်တနံၣ်အတီၢ်ပူၤန့ၣ် စီၤပီတံၤပံလးမ့ၢ်ကီၢ်ယူဒၤအပဒိၣ်ဖးဒိၣ်, ဒီးစီၤဟ့ရိာ်မ့ၢ်ကၤလံၤလါအပဒိၣ်ဖးဒိၣ်, ဒီးအဒီပုၢ်ဝဲၢ်စီၤဖံလံးပူးမ့ၢ်ကီၢ်ယတူၢ်, ဒီးကီၢ်တြဃိန့တံၤအပဒိၣ်ဖးဒိၣ်, ဒီးစီၤလူစၤနံ မ့ၢ်အဘ့လ့းအပဒိၣ်ဖးဒိၣ်, ဒီးစီၤအၤနၤ, ဒီးစီၤကၤယၤဖးမ့ၢ်ပှၤလုၢ်တၢ်အခိၣ်, ဒီးယွၤအကလုၢ်ဘၣ်စီၤစကၤရံအဖိခွါစီၤယိၤဟၣ် လၢပှၢ်မုၢ်ကနၢလီၤ. ဒီးလဲၤဝဲဆူထံယၤဒိၣ်အခိၣ်ဃၢၤ, ဒီးစံၣ်တဲၤတဲလီၤတၢ်, စံၣ်တဲၤတဲလီၤတၢ်ဒိးဘျၢဘၣ်ဃးဒီးတၢ်ပီၢ်ယၢ်လီၤက့ၤအသး လၢတၢ်ပျၢ်တၢ်ဒဲးဘးအဂီၢ်လီၤ. အဝဲအံၤန့ၣ်မ့ၢ်ဝဲဒၣ် စီၤလိၤစီၤပၤယဲန့ၣ်လီၤ. ကဲစၢ်မ့ၢ်ဂ့ၤ, ကီၢ်အပဒိၣ်သ့ၣ်တဖၣ်မ့ၢ်ဂ့ၤ, ပဒိၣ်ဖးဒိၣ်သ့ၣ်တဖၣ်, အဝဲယဲန့ၣ်န့ၣ်, အဝဲယဲန့ၣ် လံာ်စီဆှံယၢၤထီၣ်ဝဲဒၣ်, ဒီးပှၤလုၢ်တၢ်အဒိၣ်သ့ၣ်တဖၣ်, အဝဲန့ၣ် ဂ့ၤဝဲထဲလဲၣ်ထဲလဲၣ်, ဒီးလၢအကျဲန့ၣ်န့ၣ် လိၤဝဲထဲလဲၣ်ထဲလဲၣ် တလိၤဘၣ်. အဃိသတးန့ၣ်န့ၣ်ဒီး စီၤစကၤရံအဖိခွါစီၤယိၤဟၣ်အံၤန့ၣ် အဝဲကစၢ်ယွၤမၢလီၤအီၤ, ဒီးတဲဝဲဒ်သိးဒီး ကပီၢ်ယၢ်လီၤပှၤဂီၢ်မုၢ်ခဲလၢာ်, ပဒိၣ်ပပှၢ်စီၤလိၤစီၤပၤခဲလၢာ် ကပီၢ်ယၢ်လီၤက့ၤအသး, ဒီးကမၤလိက့ၤကျဲ ဒ်သိးအတၢ်ဒဲးဘးကပျၢ်ကွံာ်ဝဲဒၣ်အဂီၢ်အံၤန့ၣ်လီၤ. မုၢ်မဆါတနံၤညါအံၤ အခီပညီန့ၣ်န့ၣ် ဟီၣ်ခိၣ်ပဒိၣ်ပပှၢ်စီၤလိၤစီၤပၤသ့ၣ်တဖၣ် မ့ၢ်တပီၢ်ယၢ်လီၤက့ၤအသးအဃိသတးန့ၣ်ဒီး အကျဲခဲလၢာ်ခဲဆ့န့ၣ် အဝဲန့ၣ်န့ၣ် ဘံဘူဆးဃာ်အသး, ဒီးအဝဲန့ၣ်ကတုၤဒၣ်ဆူ တၢ်ဟးဂူာ်ဟးဂီၤ တလိၤတဘျၢ က့ၤထီၣ်ကူလီၤစၢၤ ခဲလၢာ်ခဲဆ့, ဒီးအဝဲန့ၣ်ကဘံဘူဆးဃာ်အသး, ဒီးအဝဲန့ၣ်ကတုၤဒၣ်ဆူတၢ်ဟးဂူာ်ဟးဂီၤ ခဲလၢာ်ခဲဆ့လီၤ. အဃိသတးန့ၣ်ဒီး ကဘၣ်ပီၢ်ယၢ်လီၤက့ၤအသး ဒ်သိးဒီးအတၢ်ဒဲးဘးကပျၢ်ကွံာ်အဂီၢ်, အဝဲန့ၣ်န့ၣ် မ့ၢ်ဝဲဒၣ်တၢ်မၤလိတၢ လၢဘျၢတၢ်စီၤယိၤဟၣ်ဟဲ လၢယွၤမၢလီၤအံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ၡါယါယိၤဟၣ်တၢ်ကစီၣ်, ပီၢ်ယၢ်ထံၣ်ယွၤတၢ်အုၣ်ခီၣ်. အဃိသတးန့ၣ်ဒီး ဝံၡါယါ လၢအကတဲာ်ကတီၤတံၢ်ဃာ် ဘျၢတၢ်စီၤယိၤဟၣ်အကျဲ, ဒီးဘျၢတၢ်စီၤယိၤဟၣ်ဟဲဝဲ ဒ်သိးကတဲာ်ကတီၤက့ၤပှၤဂီၢ်မုၢ်အကျဲ, ပှၤဃ့သွဲအကျဲ, ဒီးပှၤသုးဖိယဲအကျဲန့ၣ်န့ၣ် အဝဲန့ၣ် ဟဲဒီးတဲဝဲဒၣ်ဒ်သိးဒီး ပှၤကပီၢ်ယၢ်လီၤက့ၤအသး, ဒီးကထံၣ်က့ၤတၢ်အုၣ်က့ၤခီၣ်က့ၤ ယွၤအတၢ်အုၣ်က့ၤခီၣ်က့ၤအဂီၢ်အံၤန့ၣ်လီၤ. အဝဲအံၤန့ၣ်န့ၣ် အဆၢဖိ 4 ပတုၤလၢ 14 လီၤ. အဆၢဖိ 4 ပတုၤလၢ 14 အံၤန့ၣ်စံးဝဲဒၣ်, ဒ်တၢ်ကွဲးအသးလၢဝံယၡါယၤအလံာ်တၢ်ကတိၤအသိး, အဝဲန့ၣ်ဝံယၡါယၤကတဲာ်ကတီၤတံၢ်ဃာ် ဘျၢတၢ်စီၤယိၤဟၣ်အကျဲလီၤ. တၢ်ကလုၢ်သီၣ်ထီၣ်လၢပှၢ်မုၢ်ကနၢဒီးစံးဝဲဒၣ်, ကတဲာ်ကတီၤက့ၤယွၤအကျဲတက့ၢ်, မၤလိာ်အကျဲမုၢ်တဖၣ်န့ၣ်တက့ၢ်. ကယဲၢ်ကစၢၢ်ကဆူး ကပှဲၤထီၣ်ဝဲ, ကစၢၢ်ကဆူးယဲန့ၣ်န့ၣ် အသုတလီၤဆၢၣ်တဂ့ၤ, ဒီးကပှဲၤထီၣ်ဝဲ ဒီးကစၢၢ်ကလိ, ဒီးတၢ်စိခိၣ်တဖျၢၣ်လၢ်လၢ်န့ၣ် ကလီၤပၢၤဝဲ, ဒီးတၢ်အက့ၣ်တဖၣ်န့ၣ် ကဘျၢထီၣ်ဝဲ, ဒီးကျဲလၢအထီၣ်စိလီၤနုာ်တဖၣ် ကဃူလိာ်ဝဲ, ဒီးတၢ်ညၣ်ခဲလၢာ်န့ၣ် ကထံၣ်ဘၣ်ယွၤအတၢ်အုၣ်က့ၤခီၣ်က့ၤလီၤ. အဝဲအံၤန့ၣ်န့ၣ် ဝံယၡါယၤအတၢ်ကတဲာ်ကတီၤတံာ်ဃာ်ကျဲ လၢအပူၤကွံာ်အနံၣ် 600 တၢ်မၤအသးဝံယၡါယၤတဲဆိတံာ်ဃာ်အံၤန့ၣ်လီၤ. အဆၢဖိ 7 န့ၣ်, မၤသးဒ်န့ၣ်ဒီး စံးဘၣ်တဲဘၣ်ပှၤဂီၢ်မုၢ်လၢအဟဲဆူအအိၣ်, ဒ်သိးကဒိးဘျၢအသးလၢအစုပူၤန့ၣ်, ဂုာ်ပှ့ၤတဖုဧၢ, မ့ၢ်ပတၢ်သိၣ်လိသု ဒ်သိးသုဃ့ၢ်လီၤကွံာ် တၢ်သးထီၣ်လၢအကဟဲန့ၣ်တဂၤလဲၣ်. အဃိသတး နမ့ၢ်တပီၢ်ယၢ်လီၤက့ၤအသးန့ၣ် ကစၢ်ယွၤအတၢ်သးထီၣ် ကစၢ်ယွၤအတၢ်စံၣ်ညီၣ်န့ၣ် ကဟဲဘၣ်နၤလီၤ. မၤသးဒ်န့ၣ်ဒီး တၢ်သးကြၢးဒီးတၢ်ပီၢ်ယၢ်လီၤက့ၤသးန့ၣ် သးထီၣ်တက့ၢ်. ဒီးသုတစံၣ်လီၤသုသးလၢစီၤအၤဘြၤဟၣ်မ့ၢ်ပပၢ်တဂ့ၤ. အဂ့ၢ်ဒ်အံၤ, စံးဘၣ်တဲဘၣ်သုလၢ ယွၤမၤလၢာ်အံၤကဲထီၣ်လၢစီၤအၤဘြၤဟၣ်အဖိန့ၣ်သ့လီၤ. ဒီးခဲကနံၣ်အံၤ ဒၣ်လဲာ်ကွၢ်ပာ်လီၤအသးလၢသ့ၣ်ခီၣ်ထံးလံ. မၤသးဒ်န့ၣ်ဒီး ကယဲၢ်သ့ၣ်လၢတသးထီၣ်တၤသၣ်လၢအဂ့ၤတထံးလၢ်လၢ်န့ၣ် ဘၣ်တၢ်ကူၣ်ကွံာ်, ဒီးဘၣ်တၢ်ဘျုးလီၤကွံာ်ဆူမ့ၣ်အူပူၤလီၤ. အဃိသတးန့ၣ်န့ၣ်ဒီး တၢ်စံၣ်ညီၣ်အိၣ်ဝဲဒၣ်လီၤ. ပှၤလၢအတပီၢ်ယၢ်လီၤက့ၤအသး ကွၢ်ပာ်လီၤအသး ကဘၣ်တၢ်ကျီကွံာ် ဒီးကဘၣ်တၢ်ဖၢလီၤဆူမ့ၣ်အူအပူၤအံၤန့ၣ်လီၤ. အဃိသတးန့ၣ်ဒီး တုၤမ့ၢ် ဘျၢတၢ်စီၤယိၤဟၣ် အဝဲဟဲဒီး အစံၣ်တဲၤတဲလီၤတၢ်အိၣ်ဒီးတၢ်စိတၢ်ကမီၤ, ဒီးအိၣ်ဒီးတၢ်ထုးန့ၢ်ပှၤအသး တၢ်ပီၢ်ယၢ်လီၤက့ၤပှၤအသးဒီး ပှၤဂီၢ်မုၢ်ဟဲဒီးဒိးဘျၢအသး, ဒီးလၢအကျါန့ၣ်န့ၣ် ပှၤသံကွၢ်အီၤအိၣ်ဝဲဒၣ်သၢကလုာ်လီၤ. ပှၤတၢတကလုာ်န့ၣ် ပှၤသံကွၢ်အီၤစံးဝဲဒၣ်လၢ ပှၤဂီၢ်မုၢ်သံကွၢ်အီၤဒီးစံးဝဲဒၣ်, မ့မ့ၢ်ဒ်န့ၣ်ဒီး ပကဘၣ်မၤဒ်လဲၣ်. ဒီးအဝဲဒၣ်ကတိၤဆၢတၢ်ဒီးစံးဘၣ်ပှၤလၢအစ့အိၣ်ခံဘ့ၣ်န့ၣ်, မ်အနီၣ်ဟ့ၣ်ပှၤလၢအတၢ်တအိၣ်ဘၣ်တက့ၢ်. ဒီးပှၤလၢအတၢ်အီၣ်တၢ်အီအိၣ်ဝဲန့ၣ် မ်အမၤဝဲဒ်န့ၣ်အသိးတက့ၢ်. ပှၤဂီၢ်မုၢ်သ့ၣ်တဖၣ်အဂီၢ်န့ၣ် equality လီၤ. အခီပညီန့ၣ်န့ၣ် နကဘၣ်အဲၣ်ပှၤလၢနခိၣ်နဃၢၤ နစ့မ့ၢ်အိၣ်ဒီးဒုးကၤပှၤတဘ့ၣ် နတၢ်အီၣ်မ့ၢ်အိၣ်ဒီး နကဘၣ်ဒုးအီၣ်ဒုးအီပှၤမ့ၢ် နကဘၣ်အိၣ်ဒီးတၢ်အဲၣ်တၢ်ကွံ တၢ်သူၣ်ကညီၤသးကညီၤ မၤစၢၤပှၤလၢနခိၣ်နဃၢၤ အဝဲပှၤဂီၢ်မုၢ်အတၢ်သံကွၢ်လၢဘျၢတၢ်စီၤယိၤဟၣ်စံးဆၢဝဲဒၣ်လီၤ. အဆၢဖိ 15 န့ၣ် ပှၤဃ့သွဲယဲန့ၣ်သံကွၢ် ပှၤဃ့သွဲတဖၣ် ဒ်သိးကဒိးဘျၢအသးဒီးဟဲဆူအအိၣ်ဒီးစံးဘၣ်အီၤ, သရၣ်ဧၢ, ပကမၤဒ်လဲၣ်. ဒီးစံးဘၣ်အီၤ, သုတဟံးန့ၢ်တၢ်အါန့ၢ်တၢ်မၤလိာ်သုတဂ့ၤ. အခီပညီန့ၣ်န့ၣ် ပှၤလၢအဃ့သွဲသ့ၣ်တဖၣ်စ့ၢ်ကီး အခီပညီကဘၣ်မၤတၢ် ဒ်တၢ်မၢလီၤအီၤ တၢ်မၤလိာ်အီၤလီၤ. အသုတမၤ ဖျတ်စားလတ်စားတဂ့ၤန့ၣ်လီၤ. အသုတမၤတၢ်အါန့ၢ် တၢ်လၢတၢ်မၤအီၤတဂ့ၤ. အခီပညီန့ၣ်န့ၣ် ဒ်တၢ်လိၣ်အိၣ်ဝဲအသိး ကြၢးဝဲဘၣ်ဝဲအသိး ဒ်တၢ်မၢသုအသိး သုန့ၣ်မၤတၢ်အီၤ ပှၤမ့ၢ်မၢသု အခီပညီန့ၣ် ဃ့တဘၣ်န့ၣ် ဃ့တကထိတဂ့ၤ. အခီပညီ မုၢ်မဆါတနံၤညါအံၤန့ၣ် ဘၣ်ကွၢ်ဆၢၣ်မဲာ်တၢ်ဒ်န့ၣ်အသိးသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးအဆၢဖိ 14 န့ၣ် ပှၤသုးဖိတဖၣ်သံကွၢ်အီၤဒီးစံးဝဲဒၣ်, ပဝဲဒၣ်အံၤ ပကမၤဒ်လဲၣ်. ဒီးအဝဲဒၣ်စံးဘၣ်အီၤ, သုတမၤဆူၣ်မၤစိးပှၤနီတဂၤတဂ့ၤ, သုတအီၣ်ကဘျံးကဘျၣ်တၢ်တဂ့ၤ, ဒီးဖဲသုန့ၢ်ဘၣ်သုဘူၣ်သုလဲန့ၣ် သူၣ်မံသးမံတက့ၢ်. ခီပညီ ပှၤသုးဖိသ့ၣ်တဖၣ်စ့ၢ်ကီးန့ၣ် ဟဲဒီးပီၢ်ယၢ်လီၤက့ၤအသးလီၤ. မုၢ်မဆါတနံၤစ့ၢ်ကီး ပလိၣ်ဘၣ်သုးမုၢ်သံၣ်ဘိသ့ၣ်တဖၣ်လၢကပီၢ်ယၢ်လီၤက့ၤအသး, ဒီးကမၤဟးဂီၤကွံာ်အတၢ်စုတၢ်ကဝဲၤဆၢခဲလၢာ်ခဲဆ့, နမ့ၢ်ပာ်ဒိၣ်ဒီးတၢ်စု ပှၤလၢအဖီၣ်နးန့ၣ် ကသံဝဲလၢနးလီၤ. အဃိသတးန့ၣ် ပှၤလၢအဖီၣ်တၢ်စုကဝဲၤဒီးကသံဝဲလၢ တၢ်စုကဝဲၤလီၤ. တၢ်စုကဝဲၤဆၢတမ့ၢ်တၢ်တီတၢ်လိၤအတၢ်စုတၢ်ကဝဲၤဘၣ်. တၢ်စုတၢ်ကဝဲၤလၢအအိၣ်မူလၢတၢ်တီတၢ်လိၤအပူၤဒၣ်လဲာ်န့ၣ်န့ၣ် မၤတၢ်တီတၢ်လိၤတထီၣ်ဘးစ့ၢ်ကီးဘၣ်. အဃိသတးန့ၣ်န့ၣ်ဒီး အိၣ်ဒၣ်ပှၤသုးဖိယဲန့ၣ်န့ၣ် အသုတမၤအၢမၤနးပှၤမ့ၢ် နမ့ၢ်ဖီၣ်တၢ်စုကဝဲၤဒၣ်လဲာ် တဘၣ်မၤအၢမၤနး မၤဆူၣ်မၤဆါ မၤတရီတပါ မၤနးမၤဖှီၣ် မၤကိၢ်မၤဂီၤ အဝဲအံၤန့ၣ် ဘျၢတၢ်စီၤယိၤဟၣ် အတၢ်စံးဆၢအဝဲသ့ၣ်တဖၣ်လီၤ. ဘၣ်လိာ်အသးလၢပစိၤပဆၢပကတီၢ် အခဲအံၤနးမးလီၤ. အခီပညီန့ၣ်န့ၣ် အိၣ်အိၣ်အိၣ်ဒီးအဲၣ်ဒိးဟးခးလီၤတၢ် ဆူလဲၣ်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  ဒ်န့ၣ်စါယါန့ၣ် ထဲဒၣ်အမၤတၢ်တၢ်စုကဝဲၤန့ၣ် ထံဖိကီၢ်ဖိယါန့ၣ် ဖီၣ်လီၤယာ်လီၤသ့ၣ်တဖၣ် အဝဲယါန့ၣ်အိၣ်ဝဲဒၣ်နီၤ. အဃိသတးန့ၣ် ပှၤသုးပှၤစံးဝဲဒၣ် ပကဘၣ်ဒ်လဲၣ် အဝဲသ့ၣ်စံးဘၣ်အီၤ, သုတမၤဆူၣ်မၤစိးပှၤနီတဂၤတဂ့ၤ, သုတအီၣ်ကဘျံးကဘျၣ်တၢ်တဂ့ၤ, ဖဲသုန့ၢ်ဘၣ်သုဘူးသုလဲ ဒီးသူၣ်မံသးမံတက့ၢ်. အဝဲအံၤန့ၣ် ပှၤလၢအအဲၣ်ဒိးကတဲာ်ကတီၤက့ၤအကျဲ, ဒီးပှၤလၢအအဲၣ်ဒိးဘှီက့ၤအသး, ဒီးပီၢ်ယၢ်လီၤက့ၤအသး, ဒိးစူၣ်ဒိးဘျၢအသးလၢ စီၤယိၤဟၣ်အတၢ်ဘျၢလၢတၢ်ပျၢ်တၢ်ဒဲးဘးအဂီၢ်, အဝဲသ့ၣ်တၢ်လၢကဘၣ်မၤဝဲဒၣ်သ့ၣ်တဖၣ်အံၤန့ၣ်လီၤ. အဆၢဖိ 15 န့ၣ် ဒီးပှၤဂီၢ်မုၢ် ကွၢ်လၢ်တၢ်အကျဲလၢစီၤယိၤဟၣ်အဂ့ၢ်န့ၣ် ဖဲပှၤခဲလၢာ်ဆိကမိၣ်လၢအသးလၢအမ့ၢ်ခရံာ် တမ့ၢ်ဘၣ်ခရံာ်လဲၣ်န့ၣ် အဖၢမုၢ်ဒီး အဃိသတးန့ၣ် စီၤယိၤဟၣ်ဟဲဒီးအခီပညီန့ၣ် ပှၤမ့ၢ်ကမ့ၢ်ပှၤတဂၤလၢအုၣ်က့ၤခီၣ်က့ၤ ပှၤယူဒၤဖိ ပှၤအံၣ်စရ့လးဖိသ့ၣ်တဖၣ် ရိမ့ၤအဘီအမုၢ်အဖီလာ်ဒီး ပှၤဆိကမိၣ်တၢ်ဒ်န့ၣ် ဖဲစီၤယိၤဟၣ်ကတိၤဆၢတၢ် ဆၢပှၤခဲလၢာ်ဒီးစံးဝဲဒၣ် တၢ်လၢယၤအံၤ ယဘျၢသုလၢထံကျါလီၤ. ဘၣ်ဆၣ်ဒီး ပှၤဟဲဝဲတဂၤန့ၣ် သ့န့ၢ်ယၤတက့ၢ်လီၤ. ဖဲယဃ့ၢ်လီၤအခီၣ်ဖံးအပျံၤန့ၣ် ယတဂ့ၤတဘၣ်ဘၣ်. အဝဲဒၣ်ကဘျၢသုလၢသးစီဆှံ အဝဲအံၤန့ၣ် ပဖးပတုၤလၢ တၢ်မၤလိသၢခါတခါအံၤနီၤ. အဃိသတးန့ၣ် ဖိမုၣ်ကၢၢ်တခါန့ၣ် ပတုၤဖဲ 14 လီၤ ပှၤသုးဖိတဖၣ်ယဲသံကွၢ်အီၤန့ၣ်နီၤ. အခဲအံၤ တၢ်မၤလိလွံၢ်သၢမံၤတမံၤအံၤန့ၣ်န့ၣ် ယ့ၣ်ၡူးဒိးဘျၢသးလၢထံမူခိၣ် ဆီၣ်လီၤသးစီဆှံ ကစၢ်သးဘိယ့ၣ်ၡူးခရံာ် ဘျၢတၢ်စီၤယိၤဟၣ်ဒိးဘျၢအသး, ဒီးအဝဲအံၤတမ့ၢ်လၢအဝဲတၢ်ပျၢ်တၢ်ဒဲးဘးအဂီၢ်ဘၣ်. မ့မ့ၢ်တခီန့ၣ်န့ၣ် ဒ်အလုၢ်အလၢ် လၢတၢ်လီၤစၢၤလီၤသွဲၣ်လၢဝံတၢ်စံးပာ် ဝံယၡါယၤအတၢ်စံးပာ်သ့ၣ်တဖၣ်, ဒီးအခီပညီန့ၣ် တၢ်ဃုထၢထီၣ် ဘျၢတၢ်စီၤယိၤဟၣ်, ဒီးလၢစီၤယိၤဟၣ်အတၢ်ဒိးဘျၢ တမ့ၢ်လၢတၢ်ပီၢ်ယၢ်လီၤက့ၤအသးဘၣ်, လၢအမ့ၢ်ယွၤအတၢ်ဃုထၢ ပှၤလၢအဟဲလၢအလီၢ်ခံတဂၤ လၢကမၤတၢ်ဒိးန့ၢ်အီၤအဂီၢ်န့ၣ်န့ၣ် အဝဲစီၤယိၤဟၣ် ဘျၢတၢ်စီၤယိၤဟၣ်ကတဲာ်ကတီၤကျဲဒီးအဝဲန့ၣ်န့ၣ် ယ့ၣ်ၡူးဒိးဘျၢသးလၢထံမူခိၣ် ဆီၣ်လီၤသးစီဆှံ မူခိၣ်အိးထီၣ်အသး ဒီးသးစီဆှံဟဲလီၤ ဒီးဆီၣ်လီၤလၢပကစၢ်သးဘိယ့ၣ်ၡူးခရံာ်အလိၤ, ဒီးတၢ်ကလုၢ်သီၣ်ထီၣ်လၢမူခိၣ်ဒီးစံးဝဲဒၣ်လၢ နဲဒၣ်အံၤ နမ့ၢ်ယဖိခွါလၢယအဲၣ် ဒီးဘၣ်ယသးလၢနၤလီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်ဖဲအဆၢဖိ 15 ပတုၤလၢ 22 လီၤ. အဆၢဖိ 15 န့ၣ်စံးဝဲဒၣ်, ဒီးပှၤဂီၢ်မုၢ်ကွၢ်လၢ်တၢ်အကျဲလၢစီၤယိၤဟၣ်အဂ့ၢ်, ဖဲပှၤခဲလၢာ်ဆိကမိၣ်လၢအသးလၢအမ့ၢ်ခရံာ် တမ့ၢ်ဘၣ်ခရံာ်လဲၣ်အဖၢမုၢ်န့ၣ်ဒီး, စီၤယိၤဟၣ်ကတိၤဆၢပှၤခဲလၢာ်ဒီးစံးဝဲဒၣ်, တၢ်လၢယၤအံၤ ယဘျၢသုလၢထံကျါလီၤ. ဘၣ်ဆၣ်ဒီးပှၤဟဲဝဲတဂၤန့ၣ် သ့န့ၢ်ယၤတက့ၢ်လီၤ. ဖဲယဃ့ၢ်လီၤအခီၣ်ဖံးအပျံၤန့ၣ် ယတဂ့ၤတဘၣ်ဘၣ်. ဒီးအဝဲဒၣ်ကဘျၢသုလၢသးစီဆှံဒီးမ့ၣ်အူအပူၤလီၤ. အကီၢ်လဲၢ်အိၣ်လၢအစုပူၤဒီးကဝံၢ်ကဆီထီၣ်ကွံာ်အဘုဒီးကဂာ်ဖှိၣ်က့ၤ ဘုလၢဖီပူၤ မ့မ့ၢ်လီၢ်ဧိၤဒံဧိၤန့ၣ် ကဆိးထီၣ်ကွံာ်ဝဲလၢမ့ၣ်အူလီၤပံာ်တသ့ဘၣ်အပူၤလီၤ. ဒီးသဆၣ်ထီၣ်အခံလၢအဂုၤအဂၤအါဘီဒီးစံၣ်တဲၤတဲလီၤတၢ်သးခုကစီၣ်လၢပှၤဂီၢ်မုၢ်အဂီၢ်လီၤ. ဒီးပဒိၣ်ဖးဒိၣ် စီၤဟ့ရိာ် ဘၣ်တၢ်သိၣ်ဃီၣ်လၢအဒီပုၢ်ဝဲၢ်အမါနီၢ်ဟ့ရိဒံအဃိ, ဒီးလၢကယဲၢ်တၢ်လၢတၢ်အၢလၢစီၤဟ့ရိာ်မၤဝဲခဲလၢာ်အဃိ, ဒီးမၤအါထီၣ်တၢ်အံၤလၢကယဲၢ်တၢ်အဖီခိၣ်, ဒီးဒုးဃာ်စီၤယိၤဟၣ်လၢဃိာ်ပူၤအံၤန့ၣ်လီၤ. အဃိသတးန့ၣ် ဘျၢတၢ်စီၤယိၤဟၣ်န့ၣ် အဝဲမ့ၢ်ပှၤအတီအလိၤတဂၤ, ဒီးတၢ်လၢအတတီတလိၤဆၢန့ၣ် အဝဲထံၣ်ဝဲဒၣ်တဲဝဲဒၣ် ကစၢ်သးဘိယ့ၣ်ၡူးခရံာ်န့ၣ် အခီၣ်ဖံးအပျံၤဒၣ်လဲာ်န့ၣ် အဝဲဘီၣ်လီၤဝဲတကြၢးဘၣ်, ကဘျၢတၢ်လၢသးစီဆှံဒီးလၢမ့ၣ်အူအပူၤန့ၣ်လီၤ. ဒီးအဝဲအံၤန့ၣ်စံၣ်တဲၤတဲလီၤတၢ် စီၤဟ့ရိာ်စ့ၢ်န့ၣ် ဘၣ်တၢ်သိၣ်ဃီၣ် ဒီးအဝဲဟံးန့ၢ် အဒီပုၢ်ဝဲၢ်အမါနီၢ်ဟ့ရိဒံတကြၢးဘၣ်. အဃိသတးန့ၣ်ဒီး အဝဲန့ၣ်ဘၣ်တၢ်စီၤဟ့ရိာ် ဒုးဃာ်အီၤလၢဃိာ်ပူၤလီၤ. အဆၢဖိ 21 န့ၣ် စံးဝဲဒၣ်လၢ, ဒီးတၢ်မၤအသးလၢပှၤဂီၢ်မုၢ်ခဲလၢာ်ဒိးဘျၢအသးဒီး, ယ့ၣ်ၡူးဒိးဘျၢစ့ၢ်ကီးအသး, ဒီးဘါထုကဖၣ်တၢ်အဖၢမုၢ်န့ၣ်ဒီး, မူခိၣ်အိးထီၣ်အသး, ဒီးသးစီဆှံအိၣ်ဖျါထီၣ်နီၢ်ခိအက့ၢ်အဂီၤ ဒ်ထိၣ်လွံၢ်အသိး, ဒီးဟဲဆီၣ်လီၤလၢအလိၤလီၤ. ဒီးတၢ်ကလုၢ်သီၣ်လီၤလၢမူခိၣ်ဒီးစံးဝဲဒၣ်, နဲဒၣ်အံၤ နမ့ၢ်ယဖိခွါလၢယအဲၣ်, ဒီးဘၣ်ယသးလၢနၤလီၤ. အဃိသတးန့ၣ်ဒီး တၢ်ဒိးဘျၢထံအဂ့ၢ်န့ၣ် တဘၣ်သးဒ့ဒီတဂ့ၤ. တၢ်ဝဲအံၤန့ၣ်န့ၣ် မ့ၢ်တၢ်လၢပကစၢ်သးဘိယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲမၤဝဲ, ဒီးပဒိးဘျၢပသးလၢသးစီဆှံအပူၤ တၢ်ဘၣ်ယွၤအသးအပူၤ, ပမ့ၢ်ယွၤအဖိခွါ, လၢပကဲထီၣ်ယွၤအဖိခွါလီၤ. ဒ်ပကစၢ်သးဘိယ့ၣ်ၡူးခရံာ်မ့ၢ်တၢ်အသိးစ့ၢ်ကီးန့ၣ်ဒီး အဝဲအံၤန့ၣ်န့ၣ် ပကမ့ၢ်က့ၤတၢ်တမံၤဃီ, အဝဲအံၤပဘၣ်သိၣ်လိက့ၤပဖိပလံၤသ့ၣ်တဖၣ်လီၤ. အဃိသတးပဝဲတနီၤနီၤဒ်ဒီး ပတဲလၢတၢ်ဒိးဘျၢထံတလိၣ်ဘၣ်, တၢ်အီၣ်ကိၣ်အီစပံးထံတလိၣ်ဘၣ်, တၢ်ဝဲန့ၣ်တမ့ၢ်ဘၣ်. အဝဲန့ၣ်မ့ၢ်တၢ်ပနီၣ်, မ့ၢ်တၢ်ပနီၣ်လၢအမၤဂၢၢ်မၤကျၢၤက့ၤ ပတၢ်မ့ၢ်တၢ် လၢသးစီဆှံအိၣ်ဒီးပှၤ, သးစီဆှံနဲၣ်ပကျဲ, ဒီးပမ့ၢ်ယွၤအဖိ လၢယွၤဘၣ်အသး, ယွၤအတၢ်ဘၣ်အသး အိၣ်လၢပလိၤအံၤန့ၣ်လီၤ. အခီပညီ နမ့ၢ်တဒိးဆူၣ်ဒိးဘျၢနသးန့ၣ်န့ၣ် ယွၤအတၢ်ဘၣ်အသးဒီးနတၢ်မ့ၢ်ယွၤအဖိ အဝဲန့ၣ်တထီၣ်ဘးဝဲဘၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် ယ့ၣ်ၡူးမၤသီ 38, ကစၢ်ယ့ၣ်ၡူးသးဘိယ့ၣ်ၡူးခရံာ် အဝဲမၤတၢ်သီသီန့ၣ် အဝဲအသးအိၣ် 38 ဃၣ်ဃၣ်ဒီး အဝဲအံၤန့ၣ်န့ၣ် ပှၤထံၣ်အီၤလၢအမ့ၢ်စီၤယိၤသးအဖိ, ဘၣ်ဆၣ်က့အီၤန့ၣ် လံာ်လူၤကၣ်န့ၣ် ယၢၤထီၣ်က့ၤဝဲတဆီတဆီတဆီဒီး မ့ၢ်ယွၤအဖိလီၤ. မ့ၢ်စီၤအၤဒၣ်အဖိ, ဒီးမ့ၢ်ယွၤအဖိအံၤန့ၣ်လီၤ. ယ့ၣ်ၡူးမၤသီ 38 လီၤစၢၤယွၤဖိ စီၤအၤဒၣ်, အဝဲ အခီပညီကစၢ်သးဘိယ့ၣ်ၡူးခရံာ်န့ၣ် လီၤစၢၤလၢအခီပညီန့ၣ်န့ၣ် စီၤယိၤသးဧါ, စီၤယိၤသးန့ၣ် လီၤစၢၤလၢမတၤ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 ဒီး အဝဲဂံၢ်ထီၣ်က့ၤတဆီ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 ဒီး အဝဲန့ၣ်ထံၣ်ဘၣ်က့ၤဝဲဒၣ်လၢအမ့ၢ်စီၤအၤဒၣ်အဖိ, စီၤအၤဒၣ်လၢအမ့ၢ်ဝဲဒၣ်ယွၤအဖိ, ဒီးပကစၢ်သးဘိယ့ၣ်ၡူးခရံာ်န့ၣ် မ့ၢ်ယွၤအဖိခွါအံၤန့ၣ်လီၤ. အဝဲအံၤန့ၣ်မ့ၢ်ဖဲအဆၢဖိ 23 ဒီးပတုၤလၢ 38 အံၤန့ၣ်လီၤ. အဝဲအံၤန့ၣ် အါတက့ၢ်မ့ၢ်ဒၣ်အမံၤအသၣ်သ့ၣ်တဖၣ်အဃိသတးန့ၣ်ဒီး အဝဲပကဖးအီၤတနီၤအံၤန့ၣ်လီၤ. ဒီးယ့ၣ်ၡူးကစၢ်ပှၢ် ဖဲမၤသီတၢ်န့ၣ် အနံၣ် 30, အနံၣ်ပှဲၤထီၣ် 30 ဃၣ်ဃၣ်လီၤ. ဒီးပှၤဆိကမိၣ်လၢအမ့ၢ်စီၤယိၤသးအဖိခွါလီၤ. စီၤယိၤသးမ့ၢ် စီၤဟ့လံအဖိခွါ, စီၤမၤသးအဖိခွါ, စီၤလ့ဝံအဖိခွါ, စီၤမ့လဃံအဖိခွါ, စီၤဃနါအဖိခွါ, စီၤယိၤသးအဖိခွါ, အမံၤတနီၤနီၤစ့ၢ်န့ၣ် အဝဲလီၤဂာ်လီၤအသး, ပှၤတနီၤနီၤကဘၣ်တၢ်ယုၢ်က့ၤအီၤလၢ အပၢ်အမံၤ, ပှၤတနီၤနီၤကဘၣ်တၢ်ယုၢ်က့ၤအီၤလၢအဖုအမံၤ, ဒီးကဘၣ်တၢ်ယုၢ်က့ၤလၢအဖုဖးဒိၣ်အမံၤဒ်န့ၣ် စးယဲန့ၣ်ကအိၣ်လီၤနီၤ. အဃိသတးန့ၣ် အဝဲမ့ၢ်တၢ်လီၤစၢၤတဆီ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 န့ၣ်နီၤ. ဒီးလၢအဆၢဖိ 34 န့ၣ်နီၤ, စီၤယၤကိာ်အဖိခွါ, စီၤယူဒၤအဖိခွါ, စီၤယၤကိာ်အဖိခွါ, စီၤယိၤစဲးအဖိခွါ, စီၤအၤဘြၤဟၣ်အဖိခွါ, စီၤတ့ရၤအဖိခွါ, စီၤနၤဃိၣ်အဖိခွါ, စီၤစၤရူၤအဖိခွါ, စီၤရူၤအဖိခွါ, စီၤပ့လ့းအဖိခွါ, အဝဲတဆီတဆီ, စီၤၡ့ၣ်အဖိခွါ, ဒီးစီၤမသူၡလးအဖိခွါ, စီၤဃနိၣ်အဖိခွါ, စီၤယၤရ့ၣ်အဖိခွါန့ၣ်နီၤ, ဒီးစီၤၡ့သးအဖိခွါ, စီၤအၤဒၣ်အဖိခွါ, ယွၤအဖိခွါအံၤန့ၣ်လီၤ. ဒီးလၢ လံာ်မးသဲညါပူၤန့ၣ် စးထီၣ်ဂ့ၤဝဲဒၣ်လၢစီၤအၤဘြၤဟၣ်, စီၤအၤဘြၤဟၣ်ဒီးပှၤ 14 စိၤ, ဒီးစီၤအၤဘြၤဟၣ်ဝံၤဒီး တၢ်ဆိၣ်မၢကၢကုၢ်, တၢ်ဆိၣ်မၢကၢကုၢ်ဝံၤဒီး အဝဲန့ၣ်ဟဲက့ၤဝဲဒၣ်ဆူ အခီပညီန့ၣ် သူၣ်ထီၣ်က့ၤဘီမုၢ်, ဒီးလၢသူၣ်ထီၣ်က့ၤဘီမုၢ်ဒီး တစိၤတစိၤဒီးပတုၤဆူစီၤယိၤသးအစိၤန့ၣ် ဘၣ်တၢ်ဂုာ်အီၤ 14 စိၤ, 14 စိၤ, 14 စိၤ, ဒီးသၢဘျီန့ၣ်နီၤ, ဖဲအံၤဒ်ဒီး အဝဲတယုၢ်ဝဲဒၣ်လၢအစိၤဘၣ်, မ့ၢ်ဂုာ်ဝဲဒၣ် တဂၤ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 , ဒီးအဝဲအံၤန့ၣ်ခဲလၢာ်ခဲဆ့ အဝဲအံၤန့ၣ်ပတုၤလၢအမ့ၢ်ဝဲဒၣ် ကစၢ်ယွၤအဖိခွါအံၤန့ၣ်လီၤ. အဃိသတးန့ၣ်ဒီး ပတၢ်လီၤစၢၤလီၤသွဲၣ်အဂံၢ်ထံးန့ၣ်န့ၣ် မ့ၢ်ဒၣ်တၢ်ဟဲလၢကစၢ်ယွၤအံၤန့ၣ်လီၤ. ပမ့ၢ်တဲလၢ မိၢ်ပၢ်ဖံဖုမ့ၢ်မတၤမတၤမတၤဘၣ်ဆၣ်က့န့ၣ်ဒီး ပှၤလၢအတ့ပလီၢ်ပှၤ, ပှၤလၢအဘှီပှၤ ဒီးပှၤလၢအဟ့ၣ်ပှၤ မုၢ်နံၤမုၢ်သီအဆၢကတီၢ်ဒီးတၢ်အိၣ်ဖျဲၣ်ထီၣ်အံၤန့ၣ်န့ၣ် မ့ၢ်ဒၣ်ကစၢ်ယွၤအံၤန့ၣ်လီၤ. အဃိသတးန့ၣ်ဒီး လံာ်စီဆှံတတီၤအံၤန့ၣ် သိၣ်လိပဝဲသ့ၣ်တဖၣ်လၢ ဟီၣ်ခိၣ်အစီၤပၤအဘီအမုၢ်အကျဲစ့န့ၣ်န့ၣ် တဘျၢတလိၤဘၣ်, လိၣ်ဘၣ်ဝဲဒၣ်လၢတၢ်ပီၢ်ယၢ်လီၤက့ၤသး, တၢ်မၤလိာ်မၤဘျၢက့ၤ ပှၤဂီၢ်မုၢ်အကျဲ, ပှၤဃ့သွဲအကျဲ, ပှၤသုးဖိအကျဲ, ပဒိၣ်ပပှၢ်စီၤလိၤစီၤပၤ, ပှၤလုၢ်တၢ်အဒိၣ်ခဲလၢာ်ခဲဆ့အကျဲန့ၣ်လီၤ. ဒီးတုၤလီၤလၢ ပကစၢ်သးဘိယ့ၣ်ၡူးခရံာ်အံၤန့ၣ်န့ၣ် အဝဲန့ၣ်ဟဲမၤလိာ်က့ၤကျဲဒီးဟဲဆှၢက့ၤပှၤ ဆူကစၢ်ယွၤအဂီၢ်ထံး ဒ်သိးပကမ့ၢ်က့ၤ ယွၤအဖိနီၢ်နီၢ်သ့ၣ်တဖၣ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. လံာ်စီဆှံတတီၤအံၤန့ၣ်, လံာ်စီဆှံလၢအပူၤကွံာ်တတီၤန့ၣ်န့ၣ် ပာ်ဖျါထီၣ်ဝဲဒၣ် ဝံမုၣ်နီၢ်အၤနၤသ့ၣ်တဖၣ် စီဆှံမံၤအိၣ်သ့ၣ်တဖၣ် အတၢ်ထံၣ်ဘၣ်ပကစၢ်သးဘိယ့ၣ်ၡူးခရံာ်, ဒီးလံာ်စီဆှံတတီၤအံၤန့ၣ် ပာ်ဖျါထီၣ်ဝဲဒၣ် ဘျၢတၢ်စီၤယိၤဟၣ် အတၢ်မၤသကိးတၢ်ဒီးပကစၢ်သးဘိယ့ၣ်ၡူးခရံာ် လၢတၢ်ဒိးစူၢ်ဒိးဘျၢ ဒီးယွၤအတၢ်သးခုကစီၣ်ဘၣ်တၢ်စံၣ်တဲၤတဲလီၤအဂီၢ်လီၤ. လၢတၢ်န့ၣ်အဃိသတး ပစံးဘျုးက့ၤနၤလီၤ. ဒီးပစံးထီၣ်ပတြၢၤကစၢ်ယွၤအတၢ်မ့ၢ်တၢ်ဝံၤအလီၢ်ခံဒီး ပကဘၣ်မၤသကိးတၢ်ဒီး ပကစၢ်သးဘိယ့ၣ်ၡူးခရံာ်လၢဘီမုၢ်အတၢ်သးခုကစီၣ်အပူၤလီၤ. လၢတၢ်န့ၣ်အဃိသတးဒီး ဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲး တဂၤလၢပလီၢ်ပကျဲပသနၢၣ်ဒၣ်ဝဲန့ၣ် ပကမ့ၢ်ပှၤလၢအစံၣ်တဲၤတဲလီၤဘီမုၢ်တၢ်သးခုကစီၣ် မၤတၢ်တသ့ဖဲအသ့, ဒီးအါန့ၢ်အန့ၣ် ယွၤအသးစီဆှံကလီၤဘၣ်လၢပလိၤ, ဒီးကစၢ်ယွၤဆိၣ်ဂ့ၤက့ၤဘီမုၢ်အတၢ်သးခုကစီၣ်သ့ၣ်တဖၣ် ကအိၣ်ဖျါထီၣ်ဝဲအတၢ်အုၣ်က့ၤခီၣ်က့ၤ အတၢ်တီတၢ်လိၤ အကျဲမုၢ်ကျဲဘိသ့ၣ်တဖၣ် ကဘျၢထီၣ်က့ၤဝဲဒီးပှၤကလုာ်ခဲလၢာ်ခဲဆ့ဆူယွၤအဂီၢ်ထံး ယွၤအလီၢ်ပစိာ်, ဒီးယွၤအတၢ်အုၣ်က့ၤခီၣ်က့ၤအကျဲကသ့ဒၣ်ဝဲဒီးဆိၣ်ဂ့ၤက့ၤပထံပကီၢ်တဘ့ၣ် ကထူၣ်ဖျဲးထီၣ်လၢတၢ်အၢတၢ်သီ တၢ်ခံးတၢ်နၤ တၢ်တသ့ၣ်ညါထူသ့ၣ်ညါယွၤ, ဒီးကဃၣ်က့ၤအသးဆူတၢ်ပီၢ်ယၢ်လီၤက့ၤအသးဒီးတၢ်တူၢ်လိာ်က့ၤ ပကစၢ်သးဘိယ့ၣ်ၡူးခရံာ်အတၢ်အုၣ်က့ၤခီၣ်က့ၤအကျဲကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသု